ဒီပုၢ်ဝဲၢ်လၢတၢ်အိၣ်ခဲလၢာ်သ့ၣ်, တနံၤညါအံၤန့ၣ် ယအဲၣ်ဒိးဟဲတဲဘၣ်ဃးလၢ ပူရံ ဘၣ်ဃးလၢခိၣ်သးဃံဆူၣ်အဂ့ၢ်အကျိၤန့ၣ်လီၤ. လၢတၢ်န့ၣ်အဃိတၢ်ဒီး သုမ့ၢ်အဲၣ်ဒိးကနၣ်န့ၣ် ကနၣ်အီၤတုၤလၢကတၢၢ်, ကမ့ၢ်မတဂၤလဲၣ်, ဒီးကမ့ၢ်စ့ၢ်ကီးတၢ်မၤသးဒီးဒ်လဲၣ်. အဝဲန့ၣ်မ့ၢ်တၢ်လၢတၢ်မၤအသးသ့ၣ်တဖၣ်လီၤ. ကဲ, ပကလဲၤကွၢ် ယကဖးန့ၢ်သုလံာ်စီဆှံဘၣ်ဃးလၢ ခိၣ်သၣ်ဃံဆူၣ်အဂ့ၢ်အကျိၤ. ဖဲအံၤန့ၣ် ပကလဲၤကွၢ်လၢ ဒီးပှၤအံၣ်စရ့လးဖိမၤကၤတၢ်ဒီး တၢ်အၢလၢယွၤအမဲာ်ညါ, ယွၤအမဲာ်, ဒီးယွၤဟ့ၣ်လီၤကွံာ်အီၤဆူ ပှၤဖလံးစတံဖိအစုပူၤ အနံၣ် 40, အနံၣ် 40. လၢတၢ်န့ၣ်အဃိတၢ်ဒီးန့ၣ် ဆိကမိၣ်ကွၢ်, ဒီးပှၤလၢ စိၤရၤအီၤအိၣ်ဝဲတဂၤ, ပှၤဒၣ်ဖိအဒူၣ်ကျါ, ဒီးအမံၤမ့ၢ်စီၤမၤနိ, ဒီးအမါန့ၣ်မ့ၢ်ပှၤတူၢ်ဖိ, ဒီးအဖိတအိၣ်ဘၣ်, ဖိတအိၣ်ဘၣ်. ဒီးယွၤအကလုၢ်လီၣ်ဖျါထီၣ်အသးလၢပိာ်မုၣ်န့ၣ်အမဲာ်ညါ, ဒီးစံးဘၣ်အီၤ, ကွၢ်ကွၢ်, ခဲကနံၣ်အံၤ နမ့ၢ်ပှၤတူၢ်ဖိ, ဒီးတဆံးစၢ်ဘၣ်တၢ်ဘၣ်. ဘၣ်ဆၣ်ဒီးနကဒၢထီၣ်, ဒီးနကဆံးစၢ်န့ၢ်နဖိခွါပိာ်ခွါလီၤ. ဒီးခဲကနံၣ်အံၤ ပလီၢ်နသးတက့ၢ်. ဒီးစပံးထံမ့ၢ်ဂ့ၤ, သ့ဧိၤမ့ဧိၤမ့ၢ်ဂ့ၤ, အီတဂ့ၤ, ဒီးအီၣ်တဂ့ၤ, အီၣ်တၢ်တကစီဘၣ်နီတမံၤတဂ့ၤ. အဂ့ၢ်ဒ်အံၤ, ကွၢ်ကွၢ်, နကဒၢထီၣ်, ဒီးနကဆံးစၢ်န့ၢ်နဖိခွါ, ဒီးဒီလူၤတဘၣ်ဘၣ်အခိၣ်ဘၣ်. အဂ့ၢ်ဒ်အံၤ, လၢအမိၢ်ဒၢလီၢ်လံၤလံၤန့ၣ် ဖိသၣ်န့ၣ်ကကဲထီၣ်ပှၤနၤစၤရံးဖိလၢယွၤအဂီၢ်လီၤ. ဒီးကမၤပူၤမၤဖျဲး သီအံၣ်စရ့လး ပှၤဖလံးစတံဖိအစုပူၤလီၤ. ဒီးပိာ်မုၣ်န့ၣ်ဟဲတဲဘၣ်အဝၤ, ဒီးစံးဝဲဒၣ်, ယွၤအပှၤကညီတဂၤ ဟဲဆူယအိၣ်ဒီး အမဲာ်မၤသးဒ်ယွၤအကျိၤတဂၤ, အမဲာ်အသိးန့ၣ် တၢ်ပျံၤအလီၢ်ဒိၣ်မးလီၤ. ဘၣ်ဆၣ်မ့ၢ်အဟဲလၢလဲၣ်လၢလဲၣ်န့ၣ် ယတသံကွၢ်အီၤဘၣ်, ဒီးတစံးဘၣ်ယၤလၢအမံၤဘၣ်. ဒီးစံးဘၣ်ယၤ, ကွၢ်ကွၢ်, နကဒၢထီၣ်, ဒီးနကဆံးစၢ်န့ၢ်နဖိပိာ်ခွါလီၤ. ဒီးခဲကနံၣ်အံၤ စပံးထံမ့ၢ်ဂ့ၤ, သ့ဧိၤမ့ဧိၤမ့ၢ်ဂ့ၤ, အီတဂ့ၤ, ဒီးတၢ်တကစီဘၣ်န့ၣ် အီၣ်နီတမံၤတဂ့ၤ. အဂ့ၢ်ဒ်အံၤ, ဖိသၣ်န့ၣ်ကကဲထီၣ် ပှၤနၤစၤရံးဖိလၢယွၤအဂီၢ်လၢအမိၢ်အဒၢလီၢ်လံၤလံၤန့ၣ် တုၤမုၢ်တနံၤလၢအသံဝဲလီၤ. ဒီးစီၤမၤနိၤဃ့ကညးယွၤ, ဒီးစံးဝဲဒၣ်, အိ ယကစၢ်ဧၢ, မ်ယွၤအပှၤကညီလၢနမၢလီၤတဂၤန့ၣ် ဟဲက့ၤကဒီးဆူယအိၣ်, ဆူပအိၣ်, ဒီးပကမၤဖိသၣ်လၢအကအိၣ်ဖျဲၣ်တဂၤဒ်လဲၣ်ဒ်လဲၣ်န့ၣ် သိၣ်လိပှၤတက့ၢ်. ဒီးယွၤကနၣ်စီၤမၤနိၤအကလုၢ်, ဒီးဖဲပိာ်မုၣ်န့ၣ် ဆ့ၣ်နီၤလၢပျီပူၤဒီး, ယွၤအကလိၤဟဲကဒီးဆူအအိၣ်လီၤ. ဒီးအဝၤစီၤမၤနိၤတအိၣ်ဘၣ်ဒီးအီၤဘၣ်. ဒီးပိာ်မုၣ်န့ၣ် မၤဝဲချ့ချ့ဒီးဃ့ၢ်ဝဲ, ဒီးဒုးနဲၣ်တၢ်လၢအဝၤ, ဒီးစံးဘၣ်အီၤ, ကွၢ်ကွၢ်, ပှၤကညီလၢအဟဲဆူယအိၣ်လၢမုၢ်တနံၤန့ၣ် လီၣ်ဖျါထီၣ်လံအသးလၢယမဲာ်ညါလံ. ဒီးစီၤမၤနိၤန့ၣ်ဂဲၤဆၢထၢၣ်, ဒီးပိာ်မုၣ်အမါအခံ, ပိာ်အမါအခံ, ဒီးလဲၤတုၤလၢပှၤကညီန့ၣ်အအိၣ်, ဒီးစံးဘၣ်အီၤ, နမ့ၢ်ပှၤကညီလၢအကတိၤတၢ်ဒီးပိာ်မုၣ်န့ၣ်ဧါ. ဒီးစံးဝဲဒၣ်, ယၤလီၤ. ဒီးစီၤမၤနိၤစံးဝဲဒၣ်, ခဲကနံၣ်အံၤ နတၢ်ကတိၤကကဲထီၣ်တၢ်လီၤ. ပကစံၣ်ညီၣ်ဖိသၣ်ဒ်လဲၣ်, ဒီးပကမၤအီၤဒ်လဲၣ်. ဒီးယွၤအကလူးန့ၣ်စံးဘၣ်အီၤ, စီၤမၤနိၤ, ကယဲၢ်တၢ်လၢယစံးဘၣ်တဲဘၣ်ပိာ်မုၣ်န့ၣ် မ်အတိၢ်န့ၢ်တက့ၢ်. တဘၣ်အီဘၣ်, ဘၣ်အီတၢ်ဘၣ်ဃးဒီးစပံး သးနီတမံၤဘၣ်, ဒီးစပံးထံမ့ၢ်ဂ့ၤ, သ့ၣ်ဧိၤမ့ၣ်ဧိၤမ့ၢ်ဂ့ၤ, မ်အသုတအီတဂ့ၤ, ဒီးတၢ်လၢအတကစီဘၣ်န့ၣ် မ်အသုတအီၣ်နီတမံၤတဂ့ၤ, ကယဲၢ်တၢ်လၢယမၤလိာ်အီၤန့ၣ် မ်အတိၢ်န့ၢ်တက့ၢ်. ဒီးစီၤမၤနိၤစံး, ဘၣ်ယွၤအကလိာ်န့ၣ် မ်ပကဒုးအိၣ်ဒံးနၤတက့ၢ်. ဒီးပကကတဲာ်ကတီၤမဲာ်တဲးလဲးဖိတဒုလၢနဂီၢ်လီၤ. ဒီးယွၤအကလိာ်န့ၣ်စံးဘၣ်စီၤမၤနိၤ, နမ့ၢ်ဒုးအိၣ်ဒံးယၤဘၣ်ဆၣ်ဒီး, ယတအီဘၣ်နကိာ်ဘၣ်, ဒီးနမ့ၢ်လုၢ်တၢ်, လုၢ်မ့ၣ်အူဒီး, နဘၣ်လုၢ်အီၤလၢယွၤလီၤ. အဂ့ၢ်ဒ်အံၤ, စီၤမၤနိၤတသ့ၣ်ညါဘၣ်လၢအမ့ၢ်ယွၤအကလိာ်ဘၣ်. ဒီးစီၤမၤနိၤစံးဘၣ်ယွၤအကလိာ်န့ၣ်, တုၤနကတိၤတၢ်န့ၣ် တၢ်န့ၣ်ကဲထီၣ်ဝဲဒီး, ဒ်သိးပကမၤလၤကပီၤနၤဒီးနမံၤဒ်လဲၣ်. ဒီးယွၤအကလိာ်န့ၣ်စံးဘၣ်အီၤ, မ့ၢ်ယမံၤမ့ၢ်တၢ်လီၤလးဒီး, နဃ့ယမံၤမ့ၢ်အဘၣ်မနုၤလဲၣ်. ဒီးစီၤမၤနိၤဟံးန့ၢ်မဲာ်တဲးလဲးဖိဒီးတၢ်မၤဘူၣ်ကိၣ်, ဒီးတၢ်လုၢ်အီၤလၢယွၤလၢလၢၢ်တဖျၢၣ်အလိၤ, ဒီးတၢ်လီၤလးမၤအသးဒီး စီၤမၤနိၤဒီးအမါကွၢ်ဝဲလီၤ. ဒီးတုၤမ့ၣ်အူလၢ်ထီၣ်ဝဲလၢတၢ်လုၢ်လီၢ်ဆူမူခိၣ်ဒီး, တၢ်မၤအသးလၢယွၤအကလိာ်န့ၣ် လဲၤထီၣ်လၢမ့ၣ်အူလၢ်အကျါ, လၢတၢ်လုၢ်လီၢ်အဖီခိၣ်, ဒီးစီၤမၤနိၤဒီးအမါကွၢ်ဝဲ, ဒီးထိၣ်လီၤပှီၤအသးလၢဟီၣ်ခိၣ်အဖီခိၣ်လီၤ. ဒီးယွၤအကလိာ်န့ၣ် တလီၣ်ဖျါထီၣ်လၢၤဘၣ်အသး လၢစီၤမၤနိၤဒီးအမါအမဲာ်ညါဘၣ်. တုၤနုၤတစု စီၤမၤနိၤသ့ၣ်ညါဝဲလၢအမ့ၢ်ယွၤအကလိာ်လီၤ. ဒီးစီၤမၤနိၤစံးဘၣ်အမါ, ပကသံသပှၢ်တၢၢ်လီၤ. အဂ့ၢ်ဒ်အံၤ, ပထံၣ်ဘၣ်လံယွၤလံလီၤ. မ့မ့ၢ်အမါစံးဘၣ်အီၤ, ယွၤအသးမ့ၢ်အိၣ်လၢအကမၤသံပှၤဒီး, တတူၢ်လိာ်ဘၣ်တၢ်လုၢ်မ့ၣ်အူဒီးတၢ်မၤဘူၣ်ကိၣ်လၢပစုပူၤဘၣ်. ဒီးတဒုးနဲၣ်ဘၣ်ပှၤလၢကယဲၢ်တၢ်တဖၣ်ခဲလၢာ်န့ၣ်, ဒီးအကတီၢ်ဖဲအံၤ တစံးဘၣ်တဲဘၣ်ပှၤလၢတၢ်တဖၣ်အံၤဒ်သိးဘၣ်. ဒီးပိာ်မုၣ်န့ၣ်စံးဆၣ်န့ၢ်အဖိခွါ, ဒီးယုၢ်အမံၤလၢ စီၤစံစိၤလီၤ. ဒီးဖိသၣ်န့ၣ်ဒိၣ်ထီၣ်ဒီးယွၤဆိၣ်ဂ့ၤအီၤလီၤ. ဒီးယွၤအသးထိၣ်ဂဲၤသီအီၤတဘျီဘျီလၢဒၣ်အသူၣ်ဒဲအလီၢ်ပူၤ, လၢစိရၤ ဒီးအ့စးတိလးအဘၢၣ်စၢၤလီၤ. ပကကွၢ်လၢ စံၣ်ညီၣ်ကွီၢ်အဆၢဒိၣ် 14, မုၢ်ဂၢၢ်န့ၣ်ယဖးန့ၣ် 13, ခဲအံၤန့ၣ်ယကဖးအဆၢဒိၣ် 14. ဒီးစီၤစံစိၤလဲၤလီၤဆူတံၤမၤနး, ဒီးထံၣ်ပိာ်မုၣ်တဂၤလၢတံၤမၤနးအပူၤ, လၢပှၤဖလံးစတံဖိအဖိမုၣ်အကျါလီၤ. ဒီးဟဲက့ၤစံၣ်တဲၤတဲလီၤအမိၢ်အပၢ်, ဒီးစံးဝဲဒၣ်, ယထံၣ်လံပိာ်မုၣ်တဂၤလၢတံၤမၤနးအပူၤ လၢပှၤဖလံးစတံဖိအဖိမုၣ်အကျါလံ. ဒီးခဲကနံၣ်အံၤ မၤန့ၢ်အီၤလၢယမါတက့ၢ်. ဒီးအမိၢ်အပၢ်စံးဘၣ်အီၤ, မ့ၢ်ပိာ်မုၣ်လၢနဒီပုၢ်ဝဲၢ်အမိၢ်အဖိမုၣ်အကျါ, လၢယပှၤတကလုာ်အကျါန့ၣ် တအိၣ်ဘၣ်ဒီး, နလဲၤမၤန့ၢ်နမါလၢပှၤတဒိးဘၣ်တၢ်ကိးတရံး, ပှၤဖလံးစတံဖိအကျါန့ၣ်ဧါ. ဒီးစီၤစံစိၤစံးဘၣ်အပၢ်, မၤန့ၢ်အီၤလၢယဂီၢ်တက့ၢ်. အဂ့ၢ်ဒ်အံၤ, ဘၣ်မၤယသးလၢအီၤလီၤ. ဘၣ်ဆၣ်ဒီးအမိၢ်အပၢ်တသ့ၣ်ညါဘၣ်လၢတၢ်တမံၤန့ၣ်ဟဲလၢယွၤ, လၢအဃုအလီၢ်လၢပှၤဖလံးစတံဖိန့ၣ်ဘၣ်. ဒီးအကတီၢ်ဖဲန့ၣ် ပှၤဖလံးစတံဖိပၢအံၣ်စရ့လးလီၤ. ဒီးစီၤစံစိၤဒီးအမိၢ်ဒီးအပၢ်လဲၤလီၤဆူတံၤမၤနး, ဒီးလဲၤတုၤလၢတံၤမၤနးအစပံးအလီၢ်တဖၣ်, ဒီးကွၢ်ကွၢ်, ခ့ယုၢ်ဖိကညီၤဝဲလၢအလိၤလီၤ. ဒီးယွၤအသးအိးထီၣ်လၢအလိၤဆူၣ်ဆူၣ်ကလဲာ်, ဒီးစီၤစံစိၤဖ ဖီကွံာ်အီၤ, ဒ်အကဖှီမဲာ်တဲးလဲးဖိအသိး, ဒီးတၢ်တအိၣ်လၢအစုပူၤနီတမံၤဘၣ်, ဒီးတၢ်လၢအမၤဝဲန့ၣ် တစံးဘၣ်တဲဘၣ်အမိၢ်အပၢ်ဘၣ်, ဒီးလဲၤလီၤဝဲဒီးကတူာ်လူၤအသးဒီးပိာ်မုၣ်, ဒီးဘၣ်မၤစီဆှံစိာ်အသးလၢအီၤလီၤ. မုၢ်နံၤတဖၣ်အလီၢ်ခံန့ၣ် ဟဲက့ၤဝဲဒ်သိးအကဟံးန့ၢ်အီၤ, ဒီးဃၣ်ကပၤအသးဒ်သိးအကကွၢ်ခ့ယုၢ်အစိၣ်လီၤ. ဒီးကွၢ်ကွၢ်, ကနဲတဖု ဒီးကနဲစီအိၣ်ဝဲလၢခ့ယုၢ်အစိၣ်ပူၤလီၤ. ဒီးဟံးန့ၢ်ဝဲလၢအစုပူၤ, ဒီးအီၣ်တၢ်ဒီးလဲၤတၢ်, ဒီးဟဲဆူအမိၢ်အပၢ်အအိၣ်, ဒီးဟ့ၣ်ဝဲလၢအီၤ, ဒီးအဝဲသ့ၣ်အီၣ်ဝဲလီၤ. ဘၣ်ဆၣ်ဒီးတစံးဘၣ်အီၤလၢ ဟံးန့ၢ်ကနဲစီလၢခ့ယုၢ်အစိၣ်ပူၤဘၣ်. ဒီးအပၢ်လဲၤလီၤဆူပိာ်မုၣ်အအိၣ်, ဒီးစီဆှံစိမၤတလးမူးအမိၢ်လီၤ. အဂ့ၢ်ဒ်အံၤ, ပှၤဖိသၣ်ခွါတဖၣ်န့ၣ် မၤဝဲဒ်န့ၣ်လီၤ. ဒီးတုၤပှၤထံၣ်အီၤဒီးတၢ်မၤအသးလၢအဟံးန့ၢ်ဝဲ စီၤအတံၤသကိး 30, ဒီးအိၣ်ဝဲဒီးအီၤလီၤ. ဒီးစီဆှံစိစံးဘၣ်အီၤ, ယကပိာ်ပီၣ်တၢ်ဒီးသုလီၤ. တၢ်အမိၢ် 7 နံၤအတီၢ်ပူၤန့ၣ် သုမ့ၢ်ဖးန့ၢ်ယၤ, ဒီးထံၣ်န့ၢ်အီၤဒီး, ယကဟ့ၣ်သုလၢစ့ဖီဝါအဘ့ၣ် 30 ဒီး တၢ်ကလံၤသုသးအဂီၢ်အဘျီ 30 လီၤ. မ့မ့ၢ်သုဖးန့ၢ်ယၤမ့ၢ်တသ့ဘၣ်ဒီး, သုဘၣ်ဟ့ၣ်ယၤလၢစ့ဖီဝါအဘ့ၣ် 30 ဒီး တၢ်ကလံၤအသးအဂီၢ်အဘျီ 30 လီၤ. ဒီးအဝဲသ့ၣ်စံးဝဲဒၣ်, ပိာ်ပီၣ်နတၢ်ပိာ်ပီၣ်တက့ၢ်, ဒီးပကနၢ်ဟူတၢ်လီၤ. ဒီးအဝဲဒၣ်စံးဘၣ်အီၤ, တၢ်လၢတၢ်အီၣ်တၢ်အပူၤန့ၣ် ဟဲထီၣ်တၢ်အီၣ်, ဒီးတၢ်လၢတၢ်အစူၣ်အပူၤန့ၣ် ဟဲထီၣ်တၢ်အဆၢ, ဒီး 3 နံၤအတီၢ်ပူၤန့ၣ် ဖးတၢ်ပိာ်ပီၣ်န့ၣ်တသ့ဘၣ်, ဒီးလၢမုၢ်နွံနံၤတနံၤန့ၣ် တၢ်မၤအသးလၢအဝဲသ့ၣ်တဖၣ်န့ၣ် စံးဘၣ်စီဆှံစိအမါ, လွဲကဒံလွဲကဒါန့ၢ်ကဒါနဝၤ ဒ်သိးအကဖးန့ၢ်ပှၤလၢတၢ်ပိာ်ပီၣ်န့ၣ်တက့ၢ်. ပကစူၣ်ထီၣ်ကွံာ်ဘၣ်ဖုးနၤဒီးနပၢ်အဟံၣ်လၢမ့ၣ်အူလီၤ. သုကိးန့ၢ်ပှၤဒ်သိးသုကဟံးန့ၢ်ပတၢ်စ့ၢ်ကီးဧါ, မ့ၢ်ဒ်န့ၣ်တမ့ၢ်ဘၣ်ဧါ. ဒီးစီဆှံစိအမါအမဲာ်ထံလီၤလၢအဖီခိၣ်ဒီး စံးဝဲဒၣ်, ထဲနသးဟ့ယၤလီၤ. နတအဲၣ်ဘၣ်ယၤဘၣ်, နပိာ်ပီၣ်တၢ်ဒီးယပှၤဒီကလုာ်ဒၣ်ယဲအဖိ, ဒီးနတဖးန့ၢ်ဘၣ်ယၤဘၣ်, ဒီးစံးဝဲဒၣ်, ကွၢ်ကွၢ်, ယတဖးန့ၢ်ဘၣ်ယမိၢ်ယပၢ်ဘၣ်, ဒီးယကဖးန့ၢ်နၤစ့ၢ်ကီးဧါ. ဒီး 7 နံၤလၢအမိၢ်အိၣ်အတီၢ်ပူၤန့ၣ် အမဲာ်ထံလီၤလၢအဖီခိၣ်, ဒီးမုၢ်နွံနံၤတနံၤန့ၣ် တၢ်မၤအသးလၢအဖးန့ၢ်အီၤလီၤ. အဂ့ၢ်ဒ်အံၤ, သဆၣ်ထီၣ်ဆူအခံ, ဒီးအဝဲဒၣ်ဖးတၢ်ပိာ်ပီၣ်လၢအပှၤဒီကလုာ်ဒၣ်ဝဲအဖိလီၤ. ဒီးမုၢ်နွံနံၤတနံၤန့ၣ်, လၢမုၢ်တချုးလီၤနုာ်ဒံးဘၣ်ဒီး, ဝ့ၢ်အပှၤကညီစံးဘၣ်အီၤ, တၢ်လၢအဆၢန့ၣ် ကနဲစီမ့ၢ်မနုၤတမံၤလဲၣ်. ဒီးတၢ်လၢအစူၣ်န့ၣ် ခ့ယုၢ်မ့ၢ်မနုၤတမံၤလဲၣ်. ဒီးအဝဲဒၣ်စံးဘၣ်အီၤ, သုမ့ၢ်တထဲတၢ်ဒီးယဂီၤဖံးမိၢ်တဒုဘၣ်ဒီး, သုတထံၣ်န့ၢ်ဘၣ်ယတၢ်ပိာ်ပီၣ်ဘၣ်. ဒီးယွၤအသးလီၤဘၣ်လၢအလိၤ, ဒီးလဲၤလီၤဝဲဆူအၤစကလိာ်, ဒီးမၤသံပှၤကညီ 30 လၢအကျါ, ဒီးမၤန့ၢ်အတၢ်ဖိတၢ်လံၤ, ဒီးဟ့ၣ်တၢ်ကလံၤအသးအဂီၢ်တဖၣ် လၢပှၤလၢအဖးတၢ်ပိာ်ပီၣ်န့ၣ်လီၤ. ဒီးအသးထီၣ်ဒီးလဲၤဝဲဆူအပၢ်အဟံၣ်ပူၤလီၤ. ဒီးမ့မ့ၢ်စီဆှံစိအမါန့ၣ်, တၢ်ဟ့ၣ်လီၤအီၤလၢပှၤလၢအဝဲဒၣ်မၤတ့ၢ်အီၤလၢအသးကူးတဂၤန့ၣ်လီၤ. ဒီးမုၢ်နံၤတဖၣ်န့ၣ်အလီၢ်ခံ အဝဲအံၤန့ၣ် ပှၤစံၣ်ညီၣ်ကွီၢ်တၢ် 15, စံၣ်ညီၣ်ကွီၢ်အဆၢဒိၣ် 15, ဒီးမုၢ်နံၤတဖၣ်န့ၣ်အလီၢ်ခံလၢ ကိးဘုကၠူၣ်အမုၢ်နံၤတဖၣ်အပူၤန့ၣ် တၢ်မၤအသးလၢစီၤၡံစိလဲၤအိၣ်သကိးအမါဒီး အမါအိၣ်ဒီးမဲာ်တဲးလဲးဖိတဒု, ဒီးစံးဝဲဒၣ်, ယကလဲၤနုာ်ဆူယမါအအိၣ်လၢဒၢးပူၤလီၤ. မ့မ့ၢ်ပိာ်မုၣ်အပၢ်န့ၣ် အပၢ်န့ၣ်တပျဲလဲၤနုာ်ဘၣ်အီၤဘၣ်. ဒီးအပၢ်စံးဝဲဒၣ်, ယဆိကမိၣ်နီၢ်နီၢ်လၢနသးဟ့အီၤသပှၢ်တၢၢ်, ဒီးယဟ့ၣ်အီၤလၢနတံၤနသကိးတဂၤန့ၣ်လီၤ. အပုၢ်ပိာ်မုၣ်ဂ့ၤန့ၢ်အီၤတက့ၢ်, တမ့ၢ်ဘၣ်, ဟံးန့ၢ်လၢ်အီၤလၢအလီၢ်တက့ၢ်. ဒီးစီၤၡံစိစံးလၢအဂ့ၢ်အကျိၤ, ယမ့ၢ်မၤပှၤဖလံးစတံဖိလၢတၢ်အၢဘၣ်ဆၣ်ဒီး, ယတၢ်ဒဲးဘးတအိၣ်ဘၣ်ထဲသိးဒီးအီၤဘၣ်. ဒီးစီၤၡံစိလဲၤတၢ်ဒီးဖီၣ်န့ၢ်ထွံၣ်ဟီၣ်ခိၣ် 300, ဒီးဟံးန့ၢ်စီတဖၣ်, ဒီးဃၣ်တၢ်အမဲဒီး တၢ်အမဲာ်ဒီး ပာ်စီတကဒိၣ်လၢမဲာ်ခံဘိအဘၢၣ်စၢၤလီၤ. ဒီးဒွဲၣ်ထီၣ်စီတဖၣ်လၢမ့ၣ်အူ, ဒီးပျၢ်လီၤအီၤဒ်သိးအကလဲၤလၢပှၤဖလံးစတံဖိအဘုလၢအဆၢထၢၣ်အကျါဒီး, မ့ၣ်အူအီၣ်ကွံာ်ဘုကဒိၣ်, ဒီးဘုလၢအဆၢထၢၣ်ဒီးစပံးအလီၢ်တဖၣ်, ဒီးသ့ၣ်စးယံၤအလီၢ်တဖၣ်န့ၣ်လီၤ. ဒီးပှၤဖလံးစတံဖိစံးဝဲဒၣ်, မ့ၢ်မတၤမၤတၢ်အံၤလဲၣ်. ဒီးပှၤစံးဆၢဝဲ, ပှၤတံၤမၤနးဖိအမၤစီၤၡံစိလီၤ. အဂ့ၢ်ဒ်အံၤ, အဝဲဒၣ်ဟံးန့ၢ်အမါဒီး ဟ့ၣ်လီၤအီၤလၢအတံၤအသကိးတဂၤန့ၣ်လီၤ. ဒီးပှၤဖလံးစတံဖိဟဲထီၣ်ဒီး စူးကွံာ်ပိာ်မုၣ်န့ၣ် ဒီးအပၢ်လၢမ့ၣ်အူလီၤ. ဒီးစီၤၡံစိစံးဘၣ်အီၤ, သုမၤတၢ်အံၤဒ်သိးဘၣ်ဆၣ်ဒီး, ယကမၤဆၢတၢ်အၢလၢသု, ဒီးလၢတၢ်န့ၣ်အလီၢ်ခံ, ယကဆိတ့ၢ်လီၤ. ဒီးကျီကွံာ်အီၤလၢခီၣ်ဒုၣ်လၢကံၢ်ဒုၣ်အဖီခိၣ်လၢတၢ်ကျီကွံာ်ဖးဒိၣ်လီၤ. ဒီးလဲၤလီၤ, ဒီးအိၣ်ဝဲဆိးဝဲလၢလၢၢ်အကစူးအ့ဘၣ် အကစူးအ့တၢ်အပူၤလီၤ. ဒီးပှၤဖလံးစတံဖိလဲၤထီၣ်, ဒီးသူၣ်ဒ့လၢပှၤလၢယူဒၤအပူၤ, ဒီးသလၣ်ထီၣ်အသးလၢလ့ဃံအပူၤလီၤ. ဒီးယူဒၤအပှၤကညီစံးဝဲဒၣ်, သုဟဲထီၣ်ထီဒါပှၤဘၣ်မနုၤလဲၣ်. ဒီးစံးဆၢအီၤ, ပဟဲထီၣ်ဒ်သိးပကစၢဃာ်စီၤၡံစိဒ်သိးပကမၤအီၤဒ်အမၤပှၤအသိးန့ၣ်လီၤ. ဒီးပှၤယူဒၤဖိအပှၤကညီ 3000 လဲၤထီၣ်ဆူလၢၢ်အကစူးအ့တၢ်, ဒီးစံးဘၣ်စီၤၡံစိ, ပှၤဖလံးစတံဖိမ့ၢ်ပှၤပၢပှၤန့ၣ် နတသ့ၣ်ညါဘၣ်ဧါ. တၢ်လၢနမၤပှၤမ့ၢ်မနုၤတမံၤလဲၣ်. ဒီးစံးဘၣ်အီၤ, ဒ်အဝဲသ့ၣ်တဖၣ်မၤယၤအသိး, ယမၤလံအီၤဒ်န့ၣ်အသိးလံ. ဒီးအဝဲသ့ၣ်တဖၣ်န့ၣ်စံးဘၣ်အီၤ, ပဟဲဒ်သိးပကစၢဃာ်နၤ, လၢပကဟ့ၣ်လီၤနၤလၢပှၤဖလံးစတံဖိအစုပူၤအဂ့ၢ်လီၤ. ဒီးစီၤၡံစိစံးဘၣ်အီၤ, ဆိတၢ်ဒီးယၤလၢသုတကျီကွံာ်ဘၣ်ယၤ, သုကစၢ်ဒၣ်သူဝဲဘၣ်န့ၣ်တက့ၢ်. ဒီးအဝဲသ့ၣ်ကတိၤတၢ်ဒီးအီၤစံးဝဲဒၣ်, တမ့ၢ်ဘၣ်, မ့ၢ်ပကစၢဃာ်နၤ, ဒီးဟ့ၣ်လီၤကွံာ်နၤလၢအစုပူၤလီၤ. ဒီးပတမၤသံဘၣ်နၤလ့ၤတက့ၤဘၣ်. ဒီးစၢဃာ်အီၤလၢပျံၤသီခံဘိ, ဒီးဟဲစိာ်အီၤ, ဟဲစိာ်ထီၣ်အီၤလၢလၢၢ်န့ၣ်လီၤ. တုၤနုၤတစု လၢလ့ဃံဒီးပှၤဖလံးစတံဖိ ကိးပသူထီၣ်လၢအဖီခိၣ်, ဒီးယွၤအသးလီၤဘၣ်လၢအလိၤဆူၣ်ဆူၣ်ကလဲာ်, ဒီးပျံၤတဖၣ်လၢအအိၣ်လၢအစုဒုၣ်အလိၤန့ၣ် ကထီၣ်ဝဲဒ်ဘဲဘျံးလၢမ့ၣ်အူအီၣ်ကွံာ်အီၤအသိးန့ၣ်ဒီး, တၢ်စၢဃာ်အစုလီၤဃ့ၢ်ကွံာ်ဝဲလီၤ. ဒီးထံၣ်န့ၢ်ဝဲလၢကသ့ၣ်ယီၤအခၣ်ဃံ သံကစဲးတဘိ, ဒီးယူၤထီၣ်အစုဒီးဟံးန့ၢ်အီၤ, ဒီးကျီကွံာ်ပှၤ 1000 လၢအီၤလီၤ. ဒီးစီၤၡံစိစံးဝဲဒၣ်, လၢကသ့ၣ်ယီၤအခၣ်ဃံ တပူခံပူ, လၢကသ့ၣ်ယီၤအခၣ်ဃံ ယကျီကွံာ်လံပှၤ 1000 လံ. ဒီးတုၤအကတိၤတၢ်ဝံၤဒီး တၢ်မၤအသးလၢအကွံာ်တ့ၢ်ကွံာ်တၢ်အခၣ်ဃံလၢအစုပူၤ, ဒီးကိးတၢ်အလီၢ် တပုၢ်န့ၣ်လၢရၤမလ့းဃံလီၤ. ဒီးတၢ်သူၣ်အသးလၢထံဒိၣ်မးလီၤ. ဒီးကိးထီၣ်ယွၤဒီးစံးဝဲဒၣ်, နဟ့ၣ်လီၤလံတၢ်အုၣ်က့ၤခီၣ်က့ၤဖးဒိၣ်တမံၤအံၤလၢနခ့နပှၤအစုပူၤလံ. ခဲကနံၣ်အံၤ ယကသံလၢတၢ်သူၣ်ယသးလၢထံအဃိ, ဒီးလီၤဘၣ်လၢပှၤတဒိးဘၣ်တၢ်ကွဲးတရံးအစုပူၤစ့ၢ်ကီးဧါ. ဒီးယွၤမၤသ့ၣ်ဖးတၢ်အိၣ်ပူၤလၢလ့ဃံအပူၤ, ဒီးထံဟဲထီၣ်လၢအပူၤ, ဒီးအီဝဲ, ဒီးအသးဟဲက့ၤကဒါက့ၤ, ဒီးအသးကျၢၤထီၣ်လီၤ. မၤသးဒ်န့ၣ်ဒီး ယုၢ်ဝဲအမံၤလၢ အ့ဟးကိရ့းလၢအအိၣ်ဝဲလၢလ့ဃံအပူၤတုၤမုၢ်မဆါတနံၤအံၤလီၤ. ဒီးလၢပှၤဖလံးစသးဖိအမုၢ်နံၤတဖၣ်န့ၣ် စံၣ်ညီၣ်အံၣ်စရ့လးအနံၣ် 20 လီၤ. ဖဲအံၤန့ၣ် ပထံၣ်ဘၣ်လၢ ပှၤဖလံးစသးဖိသ့ၣ်တဖၣ်န့ၣ် ပၢဝဲဒၣ်ပှၤအံၣ်စရ့လးဖိစ့ၢ်ကီးလီၤ. ဖဲအံၤန့ၣ် စံၣ်ညီၣ်ကွီၢ်အဆၢဒိၣ် 16 န့ၣ် ပကတဲစ့ၢ်ကီး, ပကဖးစ့ၢ်ကီးလီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်. ဒီးစီၤဆံစိၤလဲၤဝဲဆူကၤစၤ, ဒီးထံၣ်ဘၣ်ပှၤဃဲသၢမုၣ်တဂၤဖဲန့ၣ်, ဒီးလဲၤနုာ်ဆူအအိၣ်လီၤ. ဒီးပှၤစံးဘၣ်ပှၤကၤစၤဖိဒီးစံးဝဲဒၣ်, စီၤဆံစိၤဟဲဖဲအံၤလီၤ. ဒီးအဝဲသ့ၣ် ဟးဖးန့ၢ်, အဝဲသ့ၣ်ဟးဖးန့ၢ်အိၣ်ဝးတရံးလီၤ. ဒီးခိးခူသူၣ်အီၤသီတနၤကျၢၤ ဖဲဝ့ၢ်အပဲတြီ, ဒီးအိၣ်ဘှီၣ်ကလာ်သီတနၤကျၢၤ, ဒီးစံးဝဲဒၣ်, လၢမုၢ်ဂီၤန့ၣ် တုၤတၢ်ကပီၤထီၣ်ဒီး ပကမၤသံအီၤလီၤ. ဒီးစီၤဆံစိၤမံဝဲတုၤဖးဖီမုၢ်, ဒီးလၢဖးဖီမုၢ်န့ၣ် ဂဲၤဆၢထၢၣ်ဒီးဟံးန့ၢ်ဝ့ၢ်ပဲတြီအတြဲၤ, ဒီးကျဲးစၢးထူခံထူၣ်ဒီး, ဒီးလဲၤတၢ်ဒီးအီၤ, ဒီးနီၣ်ဘိ, ဒီးတၢ်ခဲလၢာ်, ဒီးပာ်ထီၣ်ထီအီၤလၢအဖံးဘၣ်ခိၣ်, ဒီးစိာ်ထီၣ်အီၤဆူကစၢၢ်ခိၣ်လၢအအိၣ်လၢဃ့ၢ်ဘြိၣ်အမဲာ်ညါလီၤ. ဒီးတၢ်န့ၣ်တဖၣ်အလီၢ်ခံ, တၢ်မၤအသးလၢအအဲၣ်ပိာ်မုၣ်တဂၤလၢကစၢၢ်ကဆူးစိၤရ့ၣ်အပူၤ, ဒီးအမံၤမ့ၢ်နီၢ်တလံလးလီၤ. ဒီးပှၤဖလံးစသးဖိအပဒိၣ်ဖးဒိၣ်တဖၣ် ဟဲဆူအအိၣ်ဒီးစံးဘၣ်အီၤ, လွဲန့ၢ်အီၤ, ဒီးအဂံၢ်ဆူၣ်အဘါဆူၣ်န့ၣ်မ့ၢ်အအိၣ်လၢမနုၤတမံၤလဲၣ်. ဒီးပကမၤဃၣ်အီၤလၢမနုၤတမံၤလဲၣ်န့ၣ် ကွၢ်တက့ၢ်. ဒ်သိးပကစၢဃာ်အီၤ, ဒီးမၤနးမၤဖှီၣ်အီၤ, ဒီးပကဟ့ၣ်လီၤနၤလၢစ့တကးအဘ့ၣ် 1100, 1100, တကးအဘ့ၣ် 1100 ကိးဘ့ၣ်ဒဲးလီၤ. ဒီးနီၢ်တလံလးစံးဘၣ်စီၤဆံစိၤ, နဂံၢ်ဆူၣ်နဘါဆူၣ်အိၣ်လၢမနုၤတမံၤလဲၣ်. ဒီးပှၤစၢဃာ်နၤဒ်သိးအကမၤနးမၤဖှီၣ်နၤလၢမနုၤလဲၣ်န့ၣ် ဒုးနဲၣ်လၢ်ယၤတက့ၢ်. ဒီးစီၤဆံစိၤစံးဘၣ်အီၤ, ပှၤမ့ၢ်စၢဃာ်ယၤလၢပျံၤစီသံကစဲးလၢအတဃ့ၢ်ဒံးဘၣ်နွံဘိဒီး, ယဂံၢ်ယဘါကစၢ်လီၤ, ဒီးယကမၤသးဒ်ပှၤကညီတဂၤအသိးန့ၣ်လီၤ. ဒီးပှၤဖၤရံၤၡသးဖိအပဒိၣ်ဖးဒိၣ်ဟဲစိာ်န့ၢ်အီၤလၢပျံၤစီသံကစဲးလၢအတဃ့ၢ်ဒံးဘၣ်နွံဘိ, ဒီးအဝဲဒၣ်စၢဃာ်စီၤဆံစိၤလၢအီၤလီၤ. ဒီးပှၤခိးခူသူၣ်တၢ်လၢအဂီၢ်န့ၣ် ဆ့ၣ်နီၤဝဲလၢဒၢးပူၤလီၤ. ဒီးစံးဘၣ်အီၤ, ပှၤဖလံးစသးဖိအိၣ်လၢနဖီခိၣ်, စီၤဆံစိၤဧၢ, ဒီးအဝဲဒၣ်ထုးတဲာ်ကွံာ်ပျံၤစီန့ၣ် ဒ်လူၢ်ခီမးအအ့ၣ်နၢအူအသိးန့ၣ်လီၤ. ဒီးပှၤတသ့ၣ်ညါဘၣ်အဂံၢ်အဘါဘၣ်လီၤ. ဒီးနီၢ်တလံလးစံးဘၣ်စီၤဆံစိၤ, ကွၢ်ကွၢ်, နမၤတရီတပါယၤ, ဒီးကတိၤတ့ၢ်တၢ်ကဘျံးကဘျၣ်ဒီးယၤလီၤ. ခဲကနံၣ်အံၤ, ဒုးနဲၣ်လၢ်ယၤလၢတၢ်လၢပှၤကစၢဃာ်နၤတမံၤန့ၣ်တက့ၢ်. ဒီးစံးဘၣ်အီၤ, ပှၤမ့ၢ်စၢဃာ်ယၤလၢပျံၤပူၤအသးသီလၢပှၤတမၤဘၣ်လၢအီၤဒီး, ယဂံၢ်ယဘါကစၢ်လီၤ. ဒီးယကကဲထီၣ်ဒ်ပှၤကညီတဂၤအသိးန့ၣ်လီၤ. ဒီးနီၢ်တလံလးဟံးန့ၢ်ပျံၤပူၤအသးသီ, ဒီးစၢဃာ်ဝဲလၢအီၤ, ဒီးစံးဝဲဒၣ်, ပှၤဖလံးစတံဖိအိၣ်ဝဲလၢနဖီခိၣ်ဒီး, စီၤစံစိၤဧၢ, စီၤစံစိၤဧၢ, ဒီးပှၤခိးခူသူၣ်တၢ်န့ၣ် အိၣ်ဝဲလၢဒၢးပူၤလီၤ. ဒီးအဝဲဒၣ်ထုးတဲာ်ကွံာ်ပျံၤလၢအစုလိၤ, ဒ်လုၢ်တဘိအသိးန့ၣ်လီၤ. ဒီးနီၢ်ဒလံလးစံးဘၣ်အီၤ, စီၤစံစိၤ, တုၤခဲကနံၣ်အံၤ နမၤတရီတပါယၤ, ဒီးကတိၤတၢ်ကဘျံးကဘျၣ်လီၤ. ဒုးနဲၣ်ယၤလၢတၢ်လၢပှၤကစၢဃာ်နၤတမံၤန့ၣ်တက့ၢ်. ဒီးစံးဝဲဒၣ်, နမ့ၢ်ထါယခိၣ်သူအဘိနွံဘိလၢထးပူၤန့ၣ်ဒီး ဖုန့ၣ် ထးပူၤန့ၣ်လီၤ. ဒီးပျံၤနုာ်ဃာ်နီၢ်ပျၢ်ဒီးစံးဘၣ်အီၤ, ပှၤဖလံးစတံဖိအိၣ်ဝဲလၢနဖီခိၣ်, စီၤစံစိၤဧၢ, ဒီးဖုသ့ၣ်နီၣ်ထီၣ်ဒီးဟးထီၣ်ဝဲ အိၣ်ဒီးနီၢ်ဘိအနီၢ်ပျၢ်ဒီးထးန့ၣ်လီၤ. ဒီးစံးဘၣ်အီၤ, နသးတအိၣ်ဘၣ်ဒီးယၤဘၣ်ဒီး, နစံးနအဲၣ်ယၤန့ၣ်ကသ့ဒ်လဲၣ်. နမၤတရီတပါယၤသၢဘျီလံ. နဂံၢ်ဆူၣ်ဘါဆူၣ်န့ၣ် မ့ၢ်အအိၣ်လၢမနုၤမနုၤလဲၣ်န့ၣ် တဒုးနဲၣ်ဘၣ်ယၤဘၣ်. ဒီးတုၤအမၤဆူၣ်အီၤကိးနံၤဒဲး အတၢ်ကတိၤတဖၣ်, ဒီးထိၣ်ဂဲၤအီၤ, ဒီးမၤကိၤအသးတုၤအကသံတ့ၢ်ဒီး, တၢ်မၤအသးလၢအကတိၤတၢ်ဒီးအီၤ လၢအသးဒီဖျၢၣ်ညါဒီးစံးဘၣ်အီၤ, ဒီးလူၤတဘၣ်ဘၣ်ယခိၣ်ဘၣ်. အဂ့ၢ်ဒ်အံၤ, ယမ့ၢ်ပှၤနစၤရ့းဖိလၢယွၤအဂီၢ်လၢ ယမိၢ်အဒၢလီၢ်လံၤလံၤန့ၣ်လီၤ. ပှၤမ့ၢ်လူၤယခိၣ်ဒီး, ယဂံၢ်ယဘါကဟးထီၣ်ကွံာ်လၢယၤ, ဒီးယကမၤသးဒ်ကယဲၢ်ပှၤကညီအသိးန့ၣ်လီၤ. ဒီးနီၢ်ဒလံလးထံၣ်ဝဲလၢအစံးဘၣ်အီၤလၢအသးဒီဖျၢၣ်ညါဒီး, မၢလီၤတၢ်ကိးန့ၢ်ပှၤဖလံးစတံဖိအပဒိၣ်ဖးဒိၣ်, ဒီးစံးဝဲဒၣ်, ဟဲထီၣ်တဘျီအံၤတက့ၢ်. အဂ့ၢ်ဒ်အံၤ, အဝဲဒုးနဲၣ်လံယၤလၢအသးဒီဖျၢၣ်ညါလံ. ဒီးပှၤဖလံးစတံဖိအပဒိၣ်ဖးဒိၣ် ဟဲထီၣ်ဆူအအိၣ်, ဒီးဟဲစိာ်စ့လၢအစုပူၤလီၤ. ဒီးပိာ်မုၣ်ဒုးမံအီၤလၢအကံၣ်လူၤခိၣ်, ဒီးကိးန့ၢ်ပှၤတဂၤ, ဒီးမၢအလူၤကွံာ်အခိၣ်သူအဘိနွံဘိ, ဒီးပိာ်မုၣ်န့ၣ် မၤနးမၤဖှီၣ်သီအီၤ, ဒီးအဂံၢ်အဘါဟးထီၣ်ကွံာ်လၢအီၤလီၤ. ဒီးစံးဝဲဒၣ်, ပှၤဖလံးစတံဖိအိၣ်လၢနဖီခိၣ်, ဒီးစီၤစံစိၤဧၢ, ဖုသ့ၣ်နီၣ်ထီၣ်, ဒီးစံးဝဲဒၣ်, ယကဟးထီၣ်ဒ်တၢ်တဘျီတဘျီအသိးန့ၣ်, ဒီးမၤဝးယသးလီၤ. ဒီးတသ့ၣ်ညါဘၣ်လၢယွၤဟးထီၣ်ကွံာ်လံလၢအလိၤဘၣ်. ဒီးပှၤဖလံးစတံဖိဟံးန့ၢ်အီၤ, ဒီးအူကွဲးထီၣ်ကွံာ်အမဲာ်, ဒီးဟဲစိာ်အီၤဆူကၤစၤအပူၤ, ဒီးစၢဃာ်အီၤလၢသွဲတိၢ်, ဒီးအဝဲဒၣ်ဂုာ်ဆၢဂုာ်လၢဃိာ်ပူၤလီၤ. ဒီးလၢပှၤလူၤကွံာ်အခိၣ်သူအလီၢ်ခံန့ၣ် အခိၣ်သူထီၣ်ကဒီးအသီလီၤ. ဒီးပှၤဖလံးစတံဖိအပဒိၣ်ဖးဒိၣ်တဖၣ် အိၣ်ဖှိၣ်ရိဖှိၣ်ဒ်သိးအကလုၢ်တၢ်လုၢ်ဖးဒိၣ်လၢအကစၢ်ဒၣ်ကိၣ်ဒီး သူၣ်ခုသးခုလီၤ. အဂ့ၢ်ဒ်အံၤ, စံးဝဲဒၣ်, ပကစၢ်ဟ့ၣ်လီၤလံပဒုၣ်ပဒါစီၤစံစိၤလၢပစုပူၤလံ. ဒီးပှၤဂီၢ်မုၢ်ထံၣ်ဘၣ်အီၤ, ဒီးစံးထီၣ်ပတြၢၤအကစၢ်လီၤ. အဂ့ၢ်ဒ်အံၤ, အဝဲသ့ၣ်စံးဝဲဒၣ်, ပကစၢ်ဟ့ၣ်လီၤလံလၢပစုပူၤပဒုၣ်ပဒါ, ဒီးပှၤလၢအမၤဟးဂီၤပထံပကီၢ်လၢအမၤသံပှၤလၢပကျါအါဂၤလံ. ဒီးတုၤအသးမုာ်ထီၣ်ဒီးတၢ်မၤအသးလၢအစံးဝဲဒၣ်, ကိးန့ၢ်စီၤစံစိၤ ဒ်သိးအကလိာ်ကွဲတၢ်လၢပဂီၢ်တက့ၢ်. ဒီးတၢ်ကိးန့ၢ်စီၤစံစိၤလၢဃိာ်ပူၤ, ဒီးလိာ်ကွဲဝဲလၢအမဲာ်ညါ, ဒီးတၢ်ပာ်အီၤလၢဟံထူၣ်အကစူးပူၤလီၤ. ဒီးစီၤစံစိၤစံးဘၣ်ဖိသၣ်ခွါတဂၤ လၢအဟံၣ်အစု ဒုးဟံးဃာ်လၢထူၣ်လၢ ဟံၣ်ဆၢထၢၣ်လၢအဖီခိၣ်, ဒ်သိးယကသန့ၤယသးလၢအီၤန့ၣ်တက့ၢ်. ဒီးဟံးန့ၢ်ပှဲၤဝဲဒီးပိာ်မုၣ်ဒီးပိာ်ခွါ, ဒီးပှၤဖလံးစတံဖိအပဒိၣ်ဖးဒိၣ်ခဲလၢာ်အိၣ်ဝဲဖဲန့ၣ်, ဒီးလၢဟံၣ်ခိၣ်န့ၣ် ပိာ်မုၣ်ဒီးပိာ်ခွါအိၣ် 3000 ဃၣ်ဃၣ်လၢ အကွၢ်စီၤၡံၣ်စိၣ် လိာ်ကွဲဝဲလီၤ, လိာ်ကွဲတၢ်လီၤ. ဒီးစီၤၡံၣ်စိၣ်ကူးဝဲ, ကူးထီၣ်ယွၤ, ဒီးစံးဝဲဒၣ်, ကစၢ်ဧၢ, သ့ၣ်နီၣ်ထီၣ်က့ၤလၢ်ယၤ, ဒီးဒုးဆူၣ်ထီၣ်ယၤထဲအအံၤတဘျီ, ဒ်သိးယကမၤစၢၤပှၤဖလံးစတံဖိ လၢယမဲာ်ခံးတူၢ်အဃိန့ၣ်တက့ၢ်. ဒီးစီၤၡံၣ်စိၣ်ဟံးဃာ်ထူၣ်ခံထူၣ်လၢတၢ်သးကံၢ်ပူၤလၢဟံၣ်ဆၢထၢၣ်လၢအဖီခိၣ်, ဒီးသန့ၤအသးလၢအီၤ, တထူၣ်လၢအစုထွဲ, ဒီးတထူၣ်လၢအစုစ့ၣ်လီၤ. ဒီးစီၤၡံၣ်စိၣ်စံးဝဲဒၣ်, မ်ယသံဒီးပှၤဖလံးစတံဖိတက့ၢ်. ဒီးသကူးလီၤအသးလၢအဂံၢ်အဘါ, ဒီးဟံးန့ၢ်လီၤပှီၢ်ဝဲလၢပဒိၣ်ဖးဒိၣ်အဖီခိၣ်, ဒီးလၢကယဲၢ်ပှၤလၢအအိၣ်လၢအပူၤအဖီခိၣ်လီၤ. ဒီးလၢအသံန့ၣ် မၤသံပှၤအါန့ၢ်အမၤသံလၢအမူဒံးအဖၢမုၢ်တက့ၢ်လီၤ. ဒီးအဒီပုၢ်ဝဲၢ်ဒီးအပၢ်အပှၤဟံၣ်ဖိခဲလၢာ်န့ၣ် လဲၤလီၤ, ဒီးဟံးန့ၢ်အီၤ, ဒီးဟဲစိာ်အီၤ, ဒီးခူၣ်လီၤကွံာ်အီၤလၢ စိရၤဒီး အ့စးတူလးအဘၢၣ်စၢၤ, လၢအပၢ်စီၤမၤနိးအသွၣ်ခိၣ်အပူၤလီၤ. ဒီးစံၣ်ညီၣ်အံၣ်စရ့လးအနံၣ် 20 လီၤ. အဝဲပၢဝဲဒၣ်အံၣ်စရ့လးအနံၣ် 20, အဝဲတၢ်အိၣ်မူန့ၣ် မ့ၢ်ဘၣ်ကွၢ်န့ၣ်နီၤ လၢပိာ်မုၣ်အဃိန့ၣ် အဘၣ်ကီဘၣ်ခဲခံဘျီ, ပိာ်မုၣ်အဃိန့ၣ်မၤခံဘျီလီၤ. ခံဘျီလၢာ်န့ၣ် ခီဖျိလၢဘၣ်ဝဲဒၣ်လၢ ပှၤကလုာ်ဂၤအဖိအမါအဃိန့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ် တၢတဘျီန့ၣ် လၢတၢ်ပိာ်ပီၤ, ခံဘျီတဘျီန့ၣ် လၢအဂံၢ်အဘါ လၢအခိၣ်သၣ်ဃံအဆူၣ်အဃိန့ၣ်လီၤ. လၢတၢ်န့ၣ်အဃိတၢ်ဒီးန့ၣ် မ်ပကပလီၢ်ပသးလၢ ပိာ်မုၣ်သ့ၣ်တဖၣ်အပူၤ လၢပဝဲဒၣ်တၢ်ဖံးတၢ်မၤတၢ်လဲၤတၢ်က့ၤအပူၤန့ၣ်တက့ၢ်. မ်ယွၤဆိၣ်ဂ့ၤက့ၤ ယွၤကလုၢ်ကထါလၢအဒိကနၣ်တၢ်ကိးဂၤဒဲး, လၢစီၤၡံၣ်စိၣ်ပူတယုၢ်အံၤ ကကဲထီၣ်လၢသုဂီၢ် လၢလၢပှဲၤပှဲၤကသ့စ့ၢ်ကီး, ယဆၢမုၢ်လၢ်န့ၣ်လီၤ. တၢ်ဘျုး.